အိၣ်ဆူၣ်လၢ်ကီ ပှၤမုၣ်ပှၤ ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး, ယတၢ်ဂီၤမူ EP 1 EP န့ၣ် ယကတဲဃုာ်န့ၢ်သု ကဆီၣ်လိဃုာ်န့ၢ်သုနီၤ, ပှၤလၢအသူၣ်အိၣ်သးအိၣ် ကဂဲၤလိာ်ဝဲဒၣ် YouTube အတၢ်ဖံးတၢ်မၤသ့ၣ်မတၤတဖၣ်န့ၣ်, ယဆွံလီၤလၢမုၢ်ကီၢ် 1 EP န့ၣ် ယတဲဘၣ်ဃးဒီး ပှၤမၤ YouTube အတၢ်ဂ့ၢ်တၢ်ကျိၤ, တၢ်မ့ၢ်သးယတဲဒၣ်န့ၣ် အဝဲ ယတဒိးနဲၣ်ပၠးအဒိအတဲာ်ဘၣ်. အဃိန့ၣ် ယဆိကမိၣ်သး ယကဟဲဆီၣ်ပၠးဂုာ်နသု, ပှၤကဘၣ်တ့ထီၣ် YouTube န့ၣ် ပှၤကဘၣ်တ့ထီၣ်ဝဲဒၣ်ဒ်လဲၣ်, အစးထီၣ်ခီၣ်ထံးန့ၣ်, ဒီး ပှၤကဘှီထီၣ် email န့ၣ် ပှၤကဘၣ်ဘှီထီၣ်ဝဲဒၣ်ဒ်လဲၣ်, ဒီး ပဘှီထီၣ် email ဝံၤန့ၣ် ပကဘၣ်ဘှီထီၣ်ပ channel န့ၣ် ပကဘၣ်ဘှီထီၣ်ဒ်လဲၣ်, ပဘှီထီၣ် email ဝံၤ ပဘှီထီၣ်ပ channel ဝံၤ ဒီး ပကလဲၤ မၤဘၣ်ထီၣ်ပျ့ၣ်ဘၣ်ထီၣ်လၢဟံၣ်လီၢ်ခံန့ၣ် ပကဘၣ်လဲၤထီၣ်ဒ်လဲၣ်, ယတၢ်ဂီၤမူ EP 1 EP န့ၣ် ယကဟဲဆီၣ်လိ ဆီၣ်ဒိးန့ၢ်နသု ပှၤလၢအဆီၣ်ဝဲဒၣ်တဘၣ်ဒံးဘၣ်သ့ၣ်တဖၣ်န့ၣ်, မ့မ့ၢ်ပှၤလၢအဆီၣ်ဝဲဒၣ်ဘၣ်လံသ့ၣ်တဖၣ်န့ၣ်ဒီး ကြၢးလၢနသု ကမၤလိဟ့ၣ်လီၤန့ၢ်ပှၤလၢအဆီၣ်ဝဲဒၣ်တဘၣ်ဒံးဘၣ်သ့ၣ်တဖၣ်န့ၣ်, OK, မ့ၢ်ကန့ၣ် လဲၤကွၢ်ဒီးပၠးဝဲဒၣ် လၢကယကဆီၣ်လိဆီၣ်ဒိးန့ၢ်နသု, ဝံၤဘျီန့ၣ် လဲၤဝဲနုာ်လီၤလၢ YouTube နီၤ, နသု YouTube အိၣ်ဖဲလဲၣ်ဒီးလဲၣ်, မ့ၢ်ယန့ၣ် YouTube အိၣ်လၢတၢ်တခါအံၤ, YouTube န့ၣ်တၢ်ဂီၤတခါအံၤ, ဆီၣ်လီၤ YouTube ဝံၤန့ၣ် ဝဲကဟဲဖျါထီၣ်ယၤအံၤ, တံၤဧါ, ကဟဲဖျါထီၣ်ယၤအံၤန့ၣ် ပကကွၢ်ဝဲဒၣ်ဖဲတၢ်ဖီလာ်တခါအံၤ အိၣ်ဒီးပှၤဂီၤတဂၤ, တံၤဧါ, လၢညါခါန့ၣ် ဝဲအိၣ်လၢတၢ်ဖီခိၣ်တံၤဧါ, အခါအံၤန့ၣ် ဝဲ update ဝဲဒၣ်လၢအသီ, အဝဲက့ၤပာ်ကၠိဝံၤဒီးဝဲဒၣ် တၢ်ဖီလာ်တခါအံၤ, န email မ့ၢ်အိၣ်န့ၣ် နဂီၤမ့ၢ်ယံၤ နမံၤမ့ၢ်ယံၤ ကဟဲဖျါထီၣ်ဝဲဒၣ်ခဲပှၤဂီၤတဂၤအံၤ, အံၤန့ၣ် ယ email တအိၣ်ဒံးဘၣ်, ယ email တအိၣ်ဒံးဘၣ်န့ၣ်ဒီး ပကလဲၤဘှီထီၣ်တကိး email, ပှၤဘှီထီၣ် email န့ၣ် ပကဘၣ်ဆီၣ်ဝဲဒၣ်ဒ်လဲၣ်, ပကဘၣ်ဘှီထီၣ်ဝဲဒၣ်ဒ်လဲၣ်, ကဲမ့ၢ်ယၤန့ၣ် ပကဆီၣ်လီၤဝဲဒၣ်ဖဲပှၤဂီၤတဂၤအံၤ, ဆီၣ်ပၠးအံၤခံ န့ၣ်, အံၤဝံၤန့ၣ် ပကဆီၣ်လီၤဝဲဒၣ်တၢ်လၢ်လၢ်တခါအံၤ, ဝံၤန့ၣ် ပကဆီၣ်လီၤဝဲဒၣ်နုာ်လီၤတဖျၢၣ်အံၤ, န့ၣ်, န email မ့ၢ်အိၣ်န့ၣ် နကဆွံလီၤန email ဖဲအံၤ, အခဲအံၤန့ၣ် ယကဘှီထီၣ်ဃုာ်န့ၢ်သု email, email တဖျၢၣ်အံၤ တမ့ၢ်လၢယကသိတမ့ၢ်ဘၣ်, ယကဘှီထီၣ်ဃုာ်န့ၢ်သု ယကဆီၣ်ဃုာ်န့ၢ်သု, တၢ်လၢပှၤဘှီထီၣ် email န့ၣ် ပကဘၣ်ဆီၣ်ဒ်လဲၣ်, ပကဘၣ်ဘှီထီၣ်ဒ်လဲၣ်, ယကဆီၣ်ဃုာ်န့ၢ်သုယၤ, ဆီၣ်ပၠးယခံ ပှၤလၢအဝဲ ဘှီထီၣ် email တဘၣ်ဒံးဘၣ်သ့ၣ်မတၤတဖၣ်န့ၣ်, ပကဘှီထီၣ် email န့ၣ် ပကဆီၣ်ဝဲဒၣ်ခဲတၢ်တခါအံၤတယၤ, ဖဲယစုနၢခိၣ်ထီးတခါအံၤန့ၣ် ဆီၣ်လီၤကဲ ခံဒီး, ခံဒီး, ဆီၣ်လီၤတၢ်ဖီလာ်မ့ၢ်ဖျၢၣ်န့ၣ်, ဆီၣ်လီၤတၢ်ဖီခိၣ်တကျိၤအံၤ, ပှၤအံၤလီၤတဲကၠိလၢဆီၣ်ကီတကဲဝဲနီၤ, ဝံၤသးယိနီၤ, မ့ၢ်ဘျီန့ၣ် အဝဲအီၣ်မးပဆွံလီၤပမံၤ, ပမံၤန့ၣ် မံၤန့ၣ် ကွၢ်လၢနကဆွံလီၤဘၣ်သးလီၤ နကဆွံလီၤတၢ်တမံၤတမံၤသ့ၣ်နဆွံလီၤန့ၣ်လီၤ. သနာ်က့ ယအဲၣ်ဒိးတဲဘၣ်သး ပကဆွံလီၤတၢ်န့ၣ် ပကဆွံလီၤလၢပမံၤပသၣ်န့ၣ် ဟီဝဲကညီတၢ်ဟီဘၣ်ဒီးနီၤ, ပမ့ၢ်ဆွံလီၤလၢပမံၤပသၣ်န့ၣ်ဒီး ပတဘၣ်လိၣ်ဟးတိၢ်နီၣ်မၤဃါဘၣ်, ပမံၤဒီးပနီၣ်ဂံၢ်စၢ်ဒီး ပကတိၢ်နီၣ်ဘၣ်ဝဲဒၣ်ညီကၣ်က့ၤ, အံၤနီၤ ယကဆွံလီၤန့ၢ်အဒိအတဲာ်မး တၢ်တခါအံၤအဒိအတဲာ် ယကဆွံလီၤလၢယမံၤလီၤအံၤ, ယမံၤ, တၢ်တခါအံၤန့ၣ် နဆွံလီၤသ့ၣ်ကဲ တဆွံလီၤဘၣ်သ့ၣ်ကဲနီၤ, မ့ၢ်န့ၣ် ယကဆွံလီၤက့ၤ ယကဆွံလီၤယမံၤလီၤန့ၣ်, ဘျီန့ၣ် အမ့ၢ်ဆွံလီၤအိၣ်ဖျဲၣ်မုၢ်နံၤ, နအိၣ်ဖျဲၣ်မုၢ်နံၤဒီး ပှဲၤနံၤပှဲၤသီလဲၣ်, ယအိၣ်ဖျဲၣ်မုၢ်နံၤဝဲဒီးနအိၣ်ဖျဲၣ်လါ, နအိၣ်ဖျဲၣ်လါန့ၣ် လါဖဲလဲၣ်ဘ့ၣ်ဘ့ၣ်လဲၣ် မ့ၢ်ဘျီန့ၣ် နသးနံၣ် နအိၣ်ဖျဲၣ်နံၣ်န့ၣ် ဖဲလဲၣ်နံၣ်လဲၣ်, တၢ်တခါန့ၣ် ဘၣ်ဆွဲလၢကီၤလၤဝါနီၤ, မ့ၢ်ဘျီန့ၣ် နကဲပိာ်မုၣ်အဖိခွါ, နမ့ၢ်ကဲပိာ်မုၣ်ဒီးဆီၣ်လီၤဖီခိၣ်တကျိၤအံၤ, မ့ၢ်ဝဲလဲၣ်, နမ့ၢ်ကဲပိာ်မုၣ်ဒီးဆီၣ်လီၤဖီခိၣ်တကျိၤအံၤ, နမ့ၢ်ကဲပိာ်ခွါဒီးဆီၣ်လီၤနီၣ်ဂံၢ်ခံတကျိၤအံၤ, မ့ၢ်လၢနမ့ၢ်တအဲၣ်ဒိးတဲပၠးဘၣ်သးနသးဘၣ်, မ့ၢ်နကဲပိာ်မုၣ်ဧါ နကဲပိာ်ခွါန့ၣ်ဒီး ဆီၣ်လီၤဖဲ တၢ်သၢတိၤတတိၤအံၤ, မ့မ့ၢ်လၢနကစၢ် ကဘီထီၣ်န့ၣ် နကစၢ်ဃီ မ့ၢ်နကကဲပှၤပိာ်ခွါသးလီၤပိာ်မုၣ် ပှၤပိာ်မုၣ်သးလီၤပိာ်ခွါသ့ၣ်မတၤတဖၣ်န့ၣ်ဒီး ဆီၣ်လီၤဖဲနီၣ်ဂံၢ် 4 တကျိၤအံၤ, မ့ၢ်ယၤန့ၣ် ယကဲပိာ်ခွါဒီး ယကဆီၣ်လီၤဖဲနီၣ်ဂံၢ် 2 တကျိၤန့ၣ် မ့ၢ်ဘျီန့ၣ် ဆီၣ်ထီလၢ်လၢ်တဖျၢၣ်အံၤ အိၣ်ခိးတၢ်ဖိ, မ့ၢ်ဘျီန့ၣ် ဝဲကဟ့ၣ်ဒုးဝဲဒၣ် email ခံခါနီၤ, နီၣ်ဂံၢ် 1 နီၣ်ဂံၢ် 2 ခံခါ, email ခံခါအံၤ ပမ့ၢ်တဘၣ်သးဘၣ်န့ၣ် ပအဲၣ်ဒိးပိာ်ထီၣ် email ဒီးပနီၢ်ကစၢ်န့ၣ် ပကဟဲဆီၣ်ဝဲဒၣ်ဖဲနီၣ်ဂံၢ် 3 တခါအံၤ, မ့ၢ်ယၤန့ၣ် ယကမၤန့ၢ်ဖဲနီၣ်ဂံၢ် 2 တခါအံၤနီၤ, အဝဲဟ့ၣ်ဒုးဝဲဒၣ်အဒိအတဲာ်န့ၣ် နကဘၣ်သး နမ့ၢ်တဘၣ်သးဘၣ်န့ၣ်ဒီး နဘီထီၣ်သ့, နဘီထီၣ်မ့ၢ်တမုာ်ဘၣ်န့ၣ်ဒီး ယဟ့ၣ်ဒုးနၤအဒိအတဲာ်ခံခါအံၤ အဝဲတဲနၤန့ၣ်, မ့ၢ်ယၤန့ၣ် ယကမၤန့ၢ်ဖဲ အဝဲဟ့ၣ်ဒုးယၤအဒိအတဲာ်နီၣ်ဂံၢ် 2 တခါန့ၣ်, မ့ၢ်ဘျီန့ၣ် ဆီၣ်လီၤဖဲအံၤ you know, မ့ၢ်ဘျီန့ၣ် အဝဲအီၣ်မၢပဘီထီၣ်ပ password, password န့ၣ်နီၤ, နသုမ့ၢ်ကွဲးနီၣ်ဟးဒီးကဂ့ၤနီတစဲးဖိ, နသုမ့ၢ်တကွဲးနီၣ်ဟးဘၣ်ဒီး နသုမ့ၢ်သးပ့ၤနီၣ်ဂ့ၤန့ၣ်ယၤ နသုကနုာ်လီၤလၢနသု email ပူၤန့ၣ် နသုနုာ်လီၤတန့ၢ်လၢၤဘၣ်. မ့မ့ၢ်ယၤန့ၣ်ဒီး ယတဘၣ်လိာ်ကွဲးနီၣ်ဃာ်ဘၣ်, ဘၣ်မနုၤဃိလဲၣ် ဝဲကဲဒ်သိးလၢ email တခါအံၤန့ၣ် တမ့ၢ်လၢယကသိဘၣ်မး, ယဆီၣ်ပၠးန့ၢ်သုအဒိအတဲာ်သ့ၣ်ဃီလီၤ. မ့ၢ်ဘျီန့ၣ် ဆီၣ်လီၤဖဲအံၤ မ့ၢ်ဘျီန့ၣ်ဒီး သုးထီၣ်, သုးထီၣ်ဘျီန့ၣ် ဆီၣ်လီၤဖဲအံၤ, သုးထီၣ်လၢကတၢၢ်ချါန့ၣ်နီၤ, အံၤ ပ email န့ၣ် ကဟဲဖျါထီၣ်ဝဲဒၣ်ဖဲအံၤ, ဒီးပမံၤပသး မ့ၢ်ဘျီန့ၣ် ဆီၣ်လီၤဖဲအံၤ, ဆီၣ်ဖဲအံၤခံန့ၣ်နီၤ, ညီကၣ်က့ၤလီၤ. မ့ၢ်ဘျီန့ၣ် သုးထီၣ်လၢကတၢၢ်န့ၣ် သုးထီၣ်, သုးထီၣ်ဝံၤဘျီန့ၣ် ဆီၣ်လီၤဖဲအံၤ, အိၣ်ခိးတၢ်ဖိ, မ့ၢ်ဘျီန့ၣ် သုးထီၣ်ဒီး သုးထီၣ်ဖီခိၣ်န့ၣ် ဆီၣ်လီၤဖဲအံၤ အိၣ်ခိးတၢ်ဖိ ပ email ဝံၤလံနီၤ, email ဝံၤလံ, ပက့ၤဆီၣ်ပၠးလီၤကွၢ်လၢလီၢ်ခံမူန့ၣ်ဒ်အံၤဒ်ဧါ, မူကိးဖဲန့ၣ် တၢ်တအိၣ်နီတမံၤမံၤဘၣ်ဒ်ဧါ, အခဲအံၤန့ၣ် ဝဲဟဲဖျါဒီးပမံၤလံဒ်ဧါ, အံၤဝဲဟဲဖျါဒီးပမံၤလံန့ၣ် အခီပညီန့ၣ်ဝဲ ပစုလီၤ email ဝံၤလံ, ပစုလီၤ email ဝံၤလံန့ၣ် ပဘီထီၣ် email ဝံၤဘျီန့ၣ် ပကဘၣ်လဲၤဘီထီၣ်ကဒါပ channel, ဘီထီၣ် channel န့ၣ် ပကဘၣ်လဲၤဘီထီၣ်ဖဲလဲၣ်တတီၤလဲၣ်, ပကဆီၣ်လီၤဝဲဒၣ်ဖဲ ပှၤဂီၤတဂၤ, ဖဲပ email နီၤ ကပမံၤပသၣ်အံၤန့ၣ် မ့ၢ်ဘျီန့ၣ် ပကဟဲဆီၣ်လီၤဝဲဒၣ်ဖဲပမံၤနီၤ, တၢ်တခါအံၤန့ၣ်ယမံၤနီၤ, ပကဲမ့မ့ၢ်န email ဒီး တၢ်တခါကမ့ၢ်ဝဲဒၣ်နမံၤ, ဖဲနမံၤ အဖီလာ်တခါအံၤ အိၣ်ဒီးလံာ်မဲာ်သၣ်ဆံးဆံးဖိတခါနထံၣ်ဧါ, မ့ၢ်ကဆံးတလၢဃီသ့ၣ်ညါဘၣ် အံၤကွၢ်နီၤ, ဆီၣ်လီၤဖဲန့ၣ်ကဲ ဝံၤဘျီန့ၣ် အဝဲအီၣ်မၢနဆွံလီၤတၢ်ဂီၤ, တၢ်ဂီၤခါန့ၣ် တဆွံလီၤဘၣ်သ့ၣ်သ့လီၤ, ဆွံလီၤလၢခံသ့ၣ်ချုးလီၤ. န email န့ၣ် နကမၤယါအံၤလၢ email န့ၣ် နမ့ၢ် ခီလဲမ့ၢ်တမုာ်လၢၤဘၣ်, န channel မံၤဟီ email မ့ၢ်ဝံသးစူၤ, န channel မံၤန့ၣ် နခီလဲမ့ၢ်တမုာ်လၢၤဘၣ်, နမ့ၢ်မၤဘၣ်သ့ၣ်ကါအံၤဒီးနမၤသ့, တၢ်တခါအံၤန့ၣ် အဝဲကဲဝဲဒၣ် handle နီၤ, handle န့ၣ် နအ့ၣ်ဘၣ်သးခီလဲလၢအသီသ့ၣ်ဒီး နခီလဲသ့, နခီလဲမ့ၢ်တမုာ်လၢၤဘၣ်ဃီ, နအ့ၣ်မၤဘၣ်သးဒ်သိးလၢအဒိအတဲာ်လၢအဝဲဟ့ၣ်ဒုးနၤအံၤသ့ၣ်ဒီးသ့, တၢ်လၢ handle န့ၣ် အဝဲကဲမနုၤလဲၣ်, တၢ်လၢ handle န့ၣ် အဝဲကဲဒ်သိးလၢ ပ website တခါအံၤလီၤ. တၢ်တခါန့ၣ် တၢ်မ့ၢ်တၢ်လၢညါဟါန့ၣ် handle တအိၣ်ဘၣ်, တၢ်လၢ handle န့ၣ် အဝဲ အဟ့ၣ်ဒုးဝဲဒၣ်နံၣ်စးကိးနံၣ်ဒံးလီၤနီၤ, အံၤ handle တခါအံၤ, လၢဟဲကိးတပှၤမး ယကတဲပၠးနသု handle န့ၣ် ဝဲကဲမနုၤလဲၣ်. အံၤမ့ၢ်ဘျီန့ၣ် ပကမၤယါအံၤလီၤယၤ ပတခီလဲအနီတမံၤလၢၤဘၣ်န့ၣ် ပကဆီၣ်လီၤဖဲန့ၣ် ဝံၤလံ. မ့ၢ်ဘျီန့ၣ် ပကဆီၣ်လီၤဝဲဒၣ်ဖဲဖဲအံၤ, တၢ်လၢ်လၢ်ဖီလာ်တခါအံၤ, ဆီၣ်လီၤဖဲအံၤ, ဝံၤဘျီန့ၣ် အိၣ်ခိးတတးဖိ, န့ၣ်, ဝံၤဘျီန့ၣ် ပဘီထီၣ်ပ channel ဝံၤလံအံၤန့ၣ် ပ channel အိၣ်အိၣ်ဖဲလဲၣ်တီၤလဲၣ်အံၤ, ပကဲထီၣ်ကွၢ်, အံၤပ channel အမံၤဒံးဧါ, channel အမံၤ န့ၣ် ဝဲအီၣ်မၢပဆွံလီၤ တၢ်ဂီၤတၢ်ဖီၣ် တၢ်ဂီၤမူသ့ၣ်မတၤတဖၣ်န့ၣ်, ယဲန့ၣ်ယတၢ်ဂီၤမူတအိၣ်ဘၣ်, နတၢ်ဂီၤမူမ့ၢ်အိၣ်ဒီးဆွံလီၤ, ယတၢ်ဂီၤမူတအိၣ်ဘၣ်, အံၤန့ၣ်ဝံၤလံနီၤ, ဝံၤဘျီန့ၣ် ပကဘၣ်လဲၤထီၣ်လၢဟံၣ်လီၢ်ခံ, ဟံၣ်လီၢ်ခံန့ၣ် ပကဘၣ်လဲၤထီၣ်ဖဲလဲၣ်တတီၤလဲၣ်န့ၣ်, ဟံၣ်လီၢ်ခံန့ၣ် ပကဘၣ်လဲၤထီၣ်ဝဲဒၣ်လၢ Google အပူၤ, နသုကထီၣ်လၢ Google အပူၤသ့ၣ်သ့, သုကထီၣ်လၢ Google Chrome ပူၤသ့ၣ်သ့, မ့မ့ၢ်ပှၤလၢအကၠီဝဲဒၣ်လီၤတဲာ်ကၠိလၢ iOS လၢ iPad iPhone သ့ၣ်မတၤတဖၣ်န့ၣ်နီၤ အဝဲအသုကထီၣ်ဝဲဒၣ်လၢ Safari ပူၤန့ၣ်. မ့မ့ၢ်ယဝဲဒၣ်န့ၣ် ယကၠီဝဲဒၣ်လီၤတဲာ်ကၠိလၢ Android နီၤ, Android န့ၣ် ယကထီၣ်လၢ Google Chrome, ထီၣ်လၢ Google Chrome ပူၤဝံၤန့ၣ် ပကဆီၣ်လီၤဝဲဒၣ်ခဲ URL တခါန့ၣ်, မ့ၢ်ဘျီန့ၣ် ပကဆီၣ်လီၤဝဲဒၣ် YouTube Studio, ဆီၣ်လီၤဖဲ YouTube န့ၣ် Studio, ဒ်သိးယတၢ်န့ၣ် အဝဲဟဲဖျါလံဒံးဧါ, YouTube Studio အံၤတခါအံၤဒံးဧါ, YouTube Studio, ဆီၣ်လီၤဖဲအံၤ ကဲ YouTube Studio, မ့ၢ်ဘျီန့ၣ် အဝဲအီၣ်မးပဆွံလီၤပ email, အဝဲအီၣ်မးပဆွံလီၤပ email, email န့ၣ် ဆီၣ်လီၤဖဲ ဖဲယဆီၣ်တခါန့ၣ် email ခဲပဘီထီၣ်မးတဖျၢၣ်န့ၣ်ဒံးဧါ, ပကဆွံလီၤဝဲဒၣ်ပ email တဖျၢၣ်န့ၣ်, မ့ၢ်ဘျီန့ၣ် ပကဆီၣ်ဝဲဒၣ်ဖဲတၢ်လၢ်လၢ်တခါအံၤ န့ၣ် ဝံၤလံ, မ့ၢ်ဘျီန့ၣ် ပကဟဲဆီၣ်ဝဲဒၣ်ဖဲတၢ်တခါအံၤဒံးဧါ, ကွဲးလီၤဝဲဒၣ် login န့ၣ်, ဆီၣ်လီၤဖဲန့ၣ် ကဲ အိၣ်ခိးတတးဖိ, ဟးဃုဝဲဒၣ် ဟးဃုဝဲဒၣ်အိၣ်ခိးတတးဖိ, ပအိၣ်ခိးယံာ်မ့ၢ်ဧါ, အိၣ်ခိးမ့ၢ်တကဲလၢၤဘၣ်ဘျီန့ၣ် ပကဆီၣ်က့ၤလီၤဝဲဒၣ်လီၢ်ခံနီၤ, ဆီၣ်က့ၤလီၤဝဲဒၣ်လီၢ်ခံ, ပကဟဲထီၣ်ကဒါလၢတခါအံၤ, လၢ YouTube Studio တခါအံၤ, ဆီၣ်လီၤ YouTube Studio ဝံၤဘျီန့ၣ် ပကဟဲဆီၣ်လီၤဝဲဒၣ်လၢတၢ်တခါအံၤဒံးဧါ, အဖီလာ်အိၣ်ဒီးလၢမဲာ်သၣ်ဃးဃးဖိတခါအံၤ, တမ့ၢ်တၢ်တခါအံၤဘၣ်, လၢတၢ်တခါအံၤဃီ, ဆီၣ်လီၤဖဲန့ၣ်ကဲ, ပကလဲၤထီၣ်ဝဲဒၣ်လၢဟံၣ်လီၢ်ခံန့ၣ်, လဲၤထီၣ်ကွၢ်ပၠးဝဲဒၣ်လၢဟံၣ်လီၢ်ခံန့ၣ် မ့ၢ်ကမၤသးဒ်လဲၣ်, အံၤ ဟံၣ်လီၢ်ခံန့ၣ် ဟဲဖျါထီၣ်ဝဲဒၣ်ဒ်အံၤ, ဆီၣ်လၢအန့ၣ်နသုဒ် အံၤ ဟံၣ်လီၢ်ခံန့ၣ် အဝဲတဲဝဲဒၣ် လဲၤဆူညါ, ဆီၣ်လီၤဖဲန့ၣ်, တၢ်လၢပှၤဘှီထီၣ် email န့ၣ်, တၢ်လၢပှၤဘှီထီၣ် channel န့ၣ် ပှၤဘှီထီၣ်ဝဲဒၣ်ဒ်လဲၣ်, မ့ၢ်ဘျီန့ၣ် ပကဟဲထီၣ်ဝဲဒၣ်ဖဲအံၤ, ဒ်ဧါ, ပကဟဲထီၣ်ဝဲဒၣ်ဖဲအံၤဝံၤန့ၣ်, ပကဟဲထီၣ်ဝဲဒၣ်ဖဲအံၤ, တၢခံတဂၤအံၤ, ဆီၣ်လီၤဖဲန့ၣ်, ဝံၤဘျီန့ၣ်, ပအဲၣ်ဒိး connect ဘၣ်သးပတၢ်ဂီၤမ့ၢ်ဧါ, profile န့ၣ်, ပအဲၣ်ဒိး connect ဘၣ်သး profile န့ၣ်, ယတၢ်ဂီၤအိၣ်ဘၣ်ဘၣ်ဧါ, အံၤနီၤ ကစံၣ်လီၤပၠးန့ၢ်သုတၢ်ဂီၤ, ယတၢ်ဂီၤတဘ့ၣ်နီၤ, တၢ်ဂီၤတဘ့ၣ်အံၤ, ခဲအိၣ်ဒီးထံတဖျၢၣ်န့ၣ် ထံ, ဆီၣ်လီၤဖဲတၢ်လၢ်လၢ်တခါအံၤနီၤအံၤ, တၢ်လၢ်လၢ်တခါအံၤ, ဝံၤဘျီန့ၣ်, ပကပ့ၢ်နုာ်လီၤဝဲဒၣ် တၢ်ဂီၤတဘ့ၣ်န့ၣ်နီၤ, မ့ၢ်ဘျီန့ၣ် ဆီၣ်လၢ တၢ်နၢၣ်ထံးတခါ, တၢ်နၢၣ်ထံးအိၣ်ဒီးလၢမဲာ်သၣ်တခါအံၤ, ဆီၣ်လီၤဖဲန့ၣ်, မ့ၢ်ဘျီန့ၣ် မၤအံၣ်လီၤတစဲးဖိ, ဆီၣ်လီၤသ့ၣ်က့ၤလီၤဒီးလီၢ်ခံဝံၤဒီးယိၤဆီၣ်လီၤဝဲဒီး, န့ၣ် ဆီၣ်လီၤဖဲန့ၣ်, ဖဲန့ၣ်, မ့ၢ်ဘျီန့ၣ် ဆီၣ်လီၤဖဲန့ၣ်ဒံးဧါ, အံၤအိၣ်ဒီးတၢ်တခါ တၢ်လၢ်လၢ်တခါအံၤန့ၣ် လၢတၢ်တခါအံၤတမ့ၢ်ဘၣ်, လၢတၢ်တခါအံၤဃီ, အံၤလၢအဃိးတဖၣ်အံၤ, ဆီၣ်လီၤဖဲအံၤ, န့ၣ်, ဝံၤလံ, ပကက့ၤဆီၣ်လီၤကဒါလီၢ်ခံ, လၢပ YouTube မ့ၢ်န့ၣ်, YouTube တဲဖျါဒ်မး, အဝဲဟဲဖျါထီၣ်လီၤဟဲကိးန့ၣ် အဝဲကဟဲဖျါထီၣ်ဖဲအံၤလီၤအံၤ, ဟဲကိးန့ၣ်ကဟဲဖျါထီၣ်ဖဲအံၤ, အံၤ ဝဲကဖျါထီၣ်ဝဲဒၣ်ဖဲတၢ်ဂီၤမူတဘ့ၣ်န့ၣ်, ဖဲအံၤ, မ့ၢ်ဝံၤဘျီန့ၣ်, ပကလဲၤထီၣ်ဘှီထီၣ်ကဒါဒီးလၢတၢ်တခါအံၤ, တၢ်တခါအံၤ, တၢ်တခါအံၤန့ၣ် ပကလဲၤဆွံလီၤကဒါတၢ်ဂီၤနီတဘ့ၣ် ဆီၣ်ထံဒီး, ထံဒီး, ဆီၣ်ဖဲအံၤ, တဲဝဲဒၣ်ဒ်လဲၣ်, တဲဝဲဒၣ်ယကဘၣ်ဘှီဘၣ်ထီၣ်ယတၢ်ဂီၤ, အံၤယကဘၣ်မၤယဲ, ယကဘၣ်လဲၤဘှီဘၣ်ထီၣ်ယတၢ်ဂီၤ, လၢယကဆွံလီၤဖဲန့ၣ်တဘ့ၣ်န့ၣ်, 1024, 576, ဘၣ်လဲၤဘှီဘၣ်ထီၣ်ဖဲလဲၣ်ထီၣ်လဲၣ်န့ၣ်, တကဘၣ် download န့ၢ်တၢ်တဖျၢၣ်အံၤနီၤအံၤ, န့ၣ် တၢ်တဖျၢၣ်အံၤ, ပှၤဟဲဘှီဘၣ်ထီၣ်တၢ်ဂီၤန့ၣ် ပှၤဟဲဘှီဘၣ်ထီၣ်ဝဲဒၣ်လံ, ဆီလီၤမၢ်ကွံာ်, မ့ၢ်လီၤန့ၣ် ပကဆီၣ်တၢ်တဖျၢၣ်အံၤ, ပကဟံးန့ၢ်ဝဲဒၣ်ဖဲအံၤ မ့ၢ်ကီ 1000 လဲၣ်, 1024, 500 စးလဲၣ်မး, 570, တနီၤတဘၣ်လၢၤမး, 576, 576 မ့ၢ်ဘျီန့ၣ် ဆီလီၤဖဲအံၤ, မ့ၢ်ဘျီန့ၣ် ပကဟဲဖီၣ်န့ၢ်ဝဲဒၣ်ပတၢ်ဂီၤမူကတဘ့ၣ်န့ၣ် ဖဲပကဆွံလီၤမူတဘ့ၣ်န့ၣ် တၢ်တဘ့ၣ်အံၤ, န့ၣ် ဘျီန့ၣ် ထုးလဲၢ်ထီၣ်, ထုးလဲၢ်ထီၣ်, ထုးလဲၢ်ထီၣ်ဝံၤဘျီန့ၣ် ပကပာ်ယူၤဝဲဒၣ်အခၢၣ်သးတီတီဆီဖဲတဲတဲ, OK, ဝံၤလံဘျီန့ၣ် ပက export, export image, OK ဝံၤဘျီန့ၣ် ပကလဲၤထီၣ်ကဒါလၢ တၢ်မုၢ်ကီးတခါန့ၣ် အိၣ်ဖဲလဲၣ်ဒီးလဲၣ်, အံၤ, လံ, တၢ်တခါန့ၣ် အတနံၣ်ဘၣ်နီၤ, အဝဲမ့ၢ်ထီၣ်ယၤန့ၣ် အတနံၣ်ဘၣ်, အတနံၣ်ဘၣ်န့ၣ် ဆီဘၣ်ကီတဘၣ်န့ၣ် လီၤတဲာ်ယူလၢ အဝဲကဟဲထီၣ်ဝဲဒၣ်လၢတၢ်လီၢ်ခံတဂၤအံၤ, အံၤ လၢတၢ်လီၢ်ခံတဘ့ၣ်, ပဂီၤန့ၣ် ကဟဲဖျါထီၣ်ဝဲဒၣ်ဖဲအံၤ, လၢတၢ်လီၢ်ခံတဘ့ၣ်အံၤ, အံၤ, တၢ်ဂီၤကဲပဆွံလီၤတၢ်တခါအံၤန့ၣ် အဝဲကဟဲဖျါထီၣ်ဝဲဒၣ်လၢ တၢ်လီၢ်ခံတဂၤအံၤ ကိးဝဲဒၣ် background န့ၣ် မ့ၢ်ဝံၤဘျီန့ၣ် အိၣ်ဒီးက့ၤတၢ်တခါအံၤ, တၢ်တခါအံၤန့ၣ် ပဆွံလီၤသ့သ့ ပတဆွံလီၤဘၣ်သ့သ့ ကွၢ်လၢပနီၢ်ကစၢ်လီၤ. ပမ့ၢ်ဘၣ်တၢ်ဆွံလီၤတဆွံလီၤ ပဆွံလီၤမ့ၢ်တဘၣ်မၤဟါဒီးဆွံလီၤတဂ့ၤ. ပမ့ၢ်မိၣ်တၢ်ဆွံလီၤဘၣ်တၢ်န့ၣ် ယကတဲပၠးနသုမ့ၢ်န့ၣ် ယမၤလိဘၣ်လံမၤလိတုၤလၢအလၢာ်တီဘျီ, ဆွံလီၤ, ဆွံလီၤတၢ်တခါအံၤဝံၤဘျီန့ၣ် ဆီဖဲအံၤ ဆီဝဲန့ၣ် အဝဲကးဝဲဒၣ်လီၤ. အဝဲကးဝဲဒၣ် နကဒိးဟဲဖျါထီၣ်ဖဲလဲၣ်တတီၤလဲၣ်, နကဒိးဟဲဖျါထီၣ်ဖဲတၢ်ဂီၤမူစးထီၣ်သီန့ၣ်ဧါ, မ့တမ့ၢ်မးဒီး နကဒိးဟဲဖျါထီၣ် တၢ်ဂီၤမူ အဝဲဟဲဖျါထီၣ်သးစးထီၣ်န့ၣ် ဖဲမနုၤလဲၣ်မး, လၢသၢတီၤတတီၤတခါန့ၣ် နကဒိးဖျါလၢကျဲလီၤ တၢ်ဂီၤမူစးထီၣ်လၢအခီၣ်ထံးတုၤလၢကတၢၢ်န့ၣ်ဧါ. အဃိယကဆီၣ်ပၠးန့ၢ်သုနီၤ, ယကမၤ တၢ်ဂီၤမူကတၢၢ်တၢၢ်လီၤ စးထီၣ်လၢခီၣ်ထံးတုၤလၢကတၢၢ်န့ၣ် ဆီလီၤဖဲသၢတီၤတတီၤန့ၣ် မ့ၢ်ဘျီန့ၣ် ထီၣ်လၢတၢ်တခါအံၤနီၤ အိၣ်ဃုာ်တၢ်အိၣ် ဝံၤလံ, သုမိၣ်သးသ့ၣ်ညါမ့ၢ်ဧါ, တၢ်ဂီၤတဘ့ၣ်န့ၣ် အဝဲကဟဲဖျါထီၣ်ဖဲလဲၣ်တီၤလဲၣ်. ကလဲၤထီၣ်ကွၢ်က့ၤန့ၢ်သု တၢ်ဂီၤတဘ့ၣ်န့ၣ် ကဟဲဖျါထီၣ်ဖဲလဲၣ်တီၤလဲၣ်ဒ်နၤ, တၢ်ဂီၤတဘ့ၣ်န့ၣ် ကဟဲဖျါထီၣ်ဝဲဒၣ်လံ, ကဟဲဖျါထီၣ်ဝဲဒၣ်လံအံၤ, အဒိနီၤ, ပကလဲၤထီၣ်ကွၢ်ပၠးဝဲဒၣ်လၢ ယ channel နီၤ, ယ channel လၢနသုကွၢ်ဒိးဒၣ်လၢအဂီၤတဖျၢၣ်ပူၤန့ၣ်အံၤ, ယ channel တဖျၢၣ်နီၤ, အံၤ ယပှၤကလဲၤထီၣ်ကွၢ်ဒိးဂ့ၤန့ၢ်သုနတၢ်မုၢ်တခါန့ၣ်ဒီး ကွၢ်ယတၢ် ကွၢ်ဒိးတကၢးဝဲကဲလီၤ ကွၢ်ဒိးအါတနံၣ်ဘၣ်, န့ၣ် ဝဲကဟဲဖျါထီၣ်ဝဲဒၣ်ဖဲဖဲန့ၣ်, န့ၣ် တၢ်ဂီၤလၢ ပဆွံလီၤမုၢ်ဂီၤတဘ့ၣ်န့ၣ်, ခဲဘျီန့ၣ်ဝံၤလံ, အိၣ်တ့ၢ်က့ၤလၢပကဘၣ်လဲၤဘှီထီၣ်ဝဲဒၣ် ပကဘၣ်လဲၤယုၢ်ညါဝဲဒၣ်စီၤခါတီတခါန့ၣ် ကဘၣ်လဲၤဆီၣ်ဖဲလဲၣ်, ဆီၣ်လီၤဖဲဖဲအံၤလီၤ, ဆီၣ်လီၤဖဲ S တဖျၢၣ်နီၤ, အံၤ တီတီယက့နခိၣ်ထိးအံၤ S တဖျၢၣ်န့ၣ် ဆီၣ်လီၤဖဲန့ၣ်, ဝံၤဘျီန့ၣ်, အံၤ ပကဘၣ်ဆီၣ်လီၤဖဲအံၤ, တၢ်တခါအံၤနီၤ ပကဘၣ်အိးထီၣ်သိးတဖျၢၣ်န့ၣ်, ဆီၣ်လီၤဖဲတၢ်လၢ်လၢ်တဖျၢၣ်အံၤဒီး, အံၤ ဆီၣ်လီၤဖဲကဲ န့ၣ် ပကဟဲဖျါထီၣ်ဝဲဒၣ်လၢအံၤ, လၢအံၤဘျီန့ၣ် ဆီၣ်ဝဲဒၣ်ဖဲအံၤ, ဝံၤဘျီန့ၣ် ပကဆီၣ်ဝဲဒၣ်ဖဲတၢ်လၢ်လၢ်တခါအံၤနီၤ. န့ၣ် ဝံၤဘျီန့ၣ် ပကဆွံလီၤဝဲဒၣ်ပလီၢ်တဲကၠိနီၣ်ဂံၢ်, တု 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 OK ဝံၤဘျီန့ၣ် စၢ ကီၢ်တၢ် ဟဲလံ 42527 42527 ဝံၤဘျီန့ၣ် ဆီၣ်လီၤတခါအံၤ ထံၣ်ဒီး Okay, တဲဝဲဒၣ်ယလဲၣ်န့ၣ် ကွၢ်ဒ်အကသီၣ်ထီၣ်ယလဲၣ်, ကွၢ်ဒ်အကဲဖျါထီၣ်ယလဲၣ်, အံၤဒ်အဝံၤလံဒ်ဧါ, တုၤလၢဖဲန့ၣ်ဘျီန့ၣ် ဝံၤလံန့ၣ်, တုၤလၢဘျီန့ၣ် ဝံၤလၢာ်လံ, မုၢ်တကိးသ့ၣ်, အိၣ်ဒီးက့ၤလၢပကဘၣ်ဆွံလီၤဝဲဒၣ် ပတၢ်ဂီၤမူလီၤ. အံၤဒ်အတဲဝဲဒၣ်လံဒ်အံၤ, ပှၤဆီၣ်လူၤပိာ်ထွဲနၤ ကဘၣ်နံၤဝဲဒၣ် အဂၤ 1000, ဝံၤဘျီန့ၣ် ပှၤကွၢ်ဒီးနတၢ်ဂီၤမူခဲလၢာ်ခဲဆ့န့ၣ် ကဘၣ်နံၤဝဲဒၣ်အနၣ်ရံၣ် 4000 န့ၣ်, တုၤလၢပှၤဆီၣ်လူၤပိာ်ထွဲနၤ အဂၤ 1000 မ့ၢ်ပှဲၤထီၣ်လံ ပှၤကွၢ်ဒီးနၤ တၢ်ဂီၤမူခဲလၢာ်ခဲဆ့အနၣ်ရံၣ်မ့ၢ်ပှဲၤထီၣ် 4000 လံဘျီန့ၣ်ဒီး အဝဲကဟဲဆှၢန့ၢ်နၤ SMS လၢန email ပူၤန့ၣ်, email လၢနဘှီထီၣ်မးတဖျၢၣ်န့ၣ်အပူၤန့ၣ်, မ့ၢ်ဘျီန့ၣ်ဝံၤလၢာ်လံ, ပကလဲၤထီၣ်ကွၢ်ပၠးဝဲလၢ ပ YouTube အပူၤအံၤ, တၢ်ဂီၤလၢယဆွံလီၤမူတဘ့ၣ်န့ၣ် မ့ၢ်အဝဲကမၤသးဒ်လဲၣ်, ကွၢ်ပၠးနီၤ အံၤဒ်ဧါ, ဖဲပစးထီၣ်သီသီမူန့ၣ် တၢ်ဂီၤတဘ့ၣ်တအိၣ်ဘၣ်ဒ်ဧါ, အဝဲအိၣ်ဝဲဒၣ် လၢယမံၤလီၤဒ်ဧါ, TA န့ၣ် အိၣ်ဝဲဒၣ်ယမံၤလီၤ. မ့ၢ်ကဲန့ၣ် ပကလဲၤထီၣ်ကွၢ်ပၠးလၢ ဟံၣ်လီၢ်ခံန့ၣ်ဒ် အံၤဒ်ဧါ, တဒ်ဧါ, မုၢ်ဂီၤတၢ်တခါအံၤန့ၣ် တၢ်ဂီၤတဘ့ၣ်တအိၣ်ဘၣ်ဒ်ဧါ, ပစးထီၣ်ဘှီထီၣ်သီန့ၣ်အံၤ, ဘျီညါန့ၣ် တၢ်ဂီၤတဘ့ၣ်န့ၣ် ဝဲဟဲဖျါထီၣ်ဖဲလၢပလဲၤထီၣ်ဆွံလီၤလၢဟံၣ်လီၢ်ခံမူန့ၣ်ဒ်ဧါ, ဟဲဖျါထီၣ်ဖဲ မ့ၢ်ကဲန့ၣ် ပကဆီၣ်ပၠးလီၤဖဲအံၤ ထံၣ်န့ၣ် လၢ background မူတခါန့ၣ် တအိၣ်ဘၣ်ဒ်ဧါ, အံၤဒ်ဧါ ဝဲဖျါထီၣ်လၢ ခဲယတဲသု background မူတခါန့ၣ် လၢပကဘၣ်လဲၤ တ့ထီၣ် ပကဘၣ်လဲၤပျ့ၣ်ထီၣ်လၢ တၢ်ဂီၤဒၢးမူတဖျၢၣ်န့ၣ်အပူၤန့ၣ်ဒ်ဧါ, ပကဘၣ်ဟဲဆွံလီၤန့ၣ် ဝဲကဟဲဖျါထီၣ်ဝဲဒၣ်လံ, ကွၢ်လၢပကဆွံလီၤဘၣ်သးတၢ်ဂီၤတမံၤတမံၤလၢပအဲၣ်ဒိးဆွံလီၤဘၣ်သးန့ၣ်, အံၤ ဝဲကဟဲဖျါထီၣ်ဝဲဒၣ်လံ. မ့ၢ်ကဲန့ၣ် ဝံၤလံ အိၣ်တ့ၢ်က့ၤတမံၤ လၢနသုဘှီထီၣ်သု channel ဝံၤန့ၣ်ဒီး နသုကဘၣ်ဆွံလီၤဝဲဒၣ် တၢ်ဂီၤမူန့ၣ်လီၤ. ပတဲကွၢ်စၢ်န့ၣ်ဒိ ပကဆွံလီၤတၢ်ဂီၤမူန့ၣ်နီၤ, ပဟဲထီၣ်လၢ YouTube ဝံၤယါအံၤ, ပကဆွံလီၤတၢ်ဂီၤမူန့ၣ် ပကဘၣ်လဲၤထီၣ်ဖဲလဲၣ်အံၤ ဆီလီၤဖဲတၢ်ခၢၣ်သးတဖျၢၣ်အံၤ, နုာ်လီၤတဖျၢၣ်အံၤ, တဒ်ဧါ, ဆီလီၤဖဲန့ၣ်ကဲ, မ့ၢ်ဘျီန့ၣ် ပကဆီလီၤဝဲဒၣ်ဖဲနီၣ်ဂံၢ်ခံတဂၤအံၤ, မ့မ့ၢ်ဖဲနီၣ်ဂံၢ်တၢတခါန့ၣ် ဆွံလီၤတၢ်ဂီၤမူလၢအဖုၣ်, တၢ်ဂီၤမူလၢ အထီကတၢၢ်န့ၣ် ကအိၣ်ဝဲဒၣ် 1 မံးနံးန့ၣ်, တၢ်တခါအံၤ, မ့ၢ်လၢတၢ်တခါအံၤ ဆွံလီၤတၢ်ဂီၤမူဖးထီကွ့, ကအိၣ်ဝဲဒၣ်လၢအနၣ်ရံၣ် 2 နၣ်ရံၣ်သ့ၣ် တၢ်တဖၣ်န့ၣ် နဆွံလီၤန့ၣ်လီၤ. မ့ၢ်လၢတၢ်တခါအံၤန့ၣ် န live, တၢ်တခါအံၤန့ၣ် နဆွံလီၤတၢ်ဂီၤ, တၢ်ဂီၤတဘ့ၣ်တဘ့ၣ်န့ၣ် တၢ်ဂီၤသံသ့ၣ်မတၤ တၢ်ဂီၤဂၢၢ်လၢတဟးဘၣ်န့ၣ်, Okay နီၤ, နၢ်ပၢၢ်လီၤနီၤ, နၢ်ပၢၢ်လီၤန့ၣ်ဝံၤလီၤ, ဟးကဟးထီၣ်လီၤနီၤအံၤ.